ကဲ ကဲ ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မ်သုကအိၣ်ဆူၣ်အိၣ်ချ့, မိၢ်ပၢ်သရၣ်သမါသုကအိၣ်ဆူၣ်အိၣ်ချ့ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ် တၢ်ဆၢဂ့ၤဆၢဝါဘၣ်သု ဒီးတၢ် ပကတဲလဲၣ် ဆၢနၢ်ဟူလိာ်ဘၣ်ကစီၣ်လၢအမုာ်န့ၣ်လီၤ. အဝဲတဂီၤညါအံၤ တနံၤညါအံၤ တဟါညါအံၤ တဲန့ၢ်သုတၢ်ဂ့ၢ်တၢ်ကျိၤကအိၣ်ဝဲဒၣ်တခါခံခါ နၤတၢ်ကစီၣ်အီၤန့ၣ် အဝဲ လၢ ပယီၤကျိာ်န့ၣ်အိၣ်လံနီၤ. အဝဲတၢ်ကစီၣ်တၢတၢတခါန့ၣ် ဘၣ်ဃးဒီးအဝဲတၢ်ကအိးထီၣ်ဝဲဒၣ်ကျဲ ကယါဝ့ၢ် လၢအဝဲန့ၣ်န့ၣ် သုးက့နွံဟီၣ်ကဝီၤ လၢအမ့ၢ်ဝဲဒၣ်မဲာ်သဝီကျဲ အဝဲန့ၣ်န့ၣ် ခီပညီ KNU ခိၣ်နၢ် ဆိကမိၣ်ဝဲဒၣ်န့ၣ်လီၤ. အဝဲန့ၣ်တၢတၢတခါ ဒီးတၢ်ခံခါတခါန့ၣ် ဖဲမဟါတနံၤန့ၣ် တၢ်ဒုးဆူၣ်ဝဲဒၣ်လၢ မါတလ့တခီပၤ မါတလ့ PDF သ့ၣ်တဖၣ်ဘၣ်ဟ့ၣ်လီၤအသးသမူ 15 ဂၤ ဒီးထီၣ်ဝဲဒၣ်တၢ်လီၢ်န့ၢ်ဝဲဒၣ် ပကတဲ ခဲလၢာ်န့ၣ် အတီၤ 10 ဘျဲၣ် အဝဲန့ၣ် ဒီးဖီၣ်န့ၢ်ဝဲဒၣ်ပယီၤ အါအါဂီၢ်ဂီၢ် အဝဲန့ၣ်တခါ ဒီးသၢခါတခါန့ၣ် ခဲအံၤန့ၣ် TNLA သ့ၣ်တဖၣ် ထုးထီၣ်ဝဲဒၣ်လံာ်လဲၢ် လၢတယါဝ့ၢ်လၢ SSPP န့ၣ်ဒီး မ့ၢ်ဝဲဒၣ် ပကမၤတံာ်တာ်ဝဲဒၣ် ပကတဲလၢ 1027 အ စစ်ဆင်ရေး အတၢ်ခံဝီတဝီ အပဲနံၣ်န့ၣ်လီၤန့ၣ် အဝဲ TNLA သ့ၣ်တဖၣ်န့ၣ် ထုးထီၣ်ဝဲဒၣ် လံာ်တယါဝ့ၢ်န့ၣ်မ့ၢ်နီၤ အဝဲန့ၣ် မ့ၢ်ဝဲဒၣ် တၢ်ကစီၣ်တဖၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ပကတဲဒ်သိးလၢ မၠၣ်ဝတံၣ် အတၢ်ကီတၢ်ခဲအိၣ်ထီၣ်လၢ ပှၤပ့းဂံၢ်ကျဲ ဒီးအဝဲန့ၣ်န့ၣ် ဒ်သိးပကတဲတၢ်အီၣ်တၢ်အီ ကူၣ်စ့နိ အကူၣ်ပံစံသ့ၣ်တဖၣ် ကလဲၤနုာ်လီၤဆူ အဝဲန့ၣ်န့ၣ် ထံဖိကီၢ်ဖိအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲ အဃိသတးန့ၣ်ဒီးအဝဲ ခဲအံၤန့ၣ် ပထံၣ်ဘၣ်လၢ ပှၤထံဖိကီၢ်ဖိန့ၣ်ကဟးထီၣ်က့ၤလီၤန့ၣ် ကီထီၣ်ခဲထီၣ် ဒီးပထံၣ်ဘၣ်လၢပယီၤအသုးသ့ၣ်တဖၣ်စ့ၢ်ကီး ခဲန့ၣ် တၢ်ဒုးတၢ်ယၤဆူၣ်အသိး ကီၢ်ကရံၣ်မ့ၢ်ဂ့ၤ, ဒီးသိမၠၣ်ဝတံၣ်ကပိာ်ကပၤမ့ၢ်ဂ့ၤသ့ၣ်တဖၣ်အဃိသတးန့ၣ်န့ၣ် အဝဲ ပကတဲလၢတၢ်လဲၤတၢ်က့ၤသ့ၣ်တဖၣ်န့ၣ်ကီဝဲဒၣ်, ဒီးပထံၣ်ဘၣ်လၢယိၤ ဒီးအဝဲန့ၣ် BGF ဒီး KNU တဲသကိးဝဲဒၣ်လၢကအိးထီၣ်ဝဲဒၣ် ကျဲ လၢတယါဝ့ၢ် လၢအဝဲန့ၣ်န့ၣ် ကအိးထီၣ်ဝဲဒၣ်ကျဲတယါဝ့ၢ်လၢ အဝဲန့ၣ် ပကတဲလဲၣ် ကအိးထီၣ်ဝဲဒၣ်ကျဲတယါဝ့ၢ်လၢမဲာ်တဝီတပၤန့ၣ်မ့ၢ်နီၤ. အဃိသတးန့ၣ်န့ၣ် ခဲအံၤဒုး KNU သုးက့နွံအဟီၣ်ကဝီၤခီန့ၣ် အဝဲတဟ့ၣ်ဒံးဝဲဒၣ်တၢ်ပျဲဘၣ် နာ်က့ ဆိကမိၣ်သးလၢကကွၢ်ဆိကမိၣ်ဝဲ မ့ၢ်ကြၢးဧါတကြၢးဧါ, နာ်က့န့ၣ်တုၤလၢပှၤဟးထီၣ်က့ၤလီၤအါဘျီန့ၣ် ဆၢကတီၢ်ခဲအံၤန့ၣ် တၢ်တဲဝဲဒၣ်လၢပယီၤသ့ၣ်တဖၣ်န့ၣ် အပလ့က့မ့ၢ်နီၤ, ဟးဆီလီၤဒၣ်ကဒါ, ဟးဆီလီၤဒၣ်က့ လၢတၢ်လီၢ်တဘျုးတီၤညါ, အဃိသတးန့ၣ်ဒီး ပှၤလဲၤတၢ်ဖိက့ၤတၢ်ဖိသ့ၣ်တဖၣ်စှၤလီၤဝဲ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်, နာ်က့ဒီး အဝဲ ခဲအံၤန့ၣ် မ့မ့ၢ်လၢ သုးက့နွံဟီၣ်ကဝီၤန့ၣ် သုးက့နွံ အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ခီပညီတအိးထီၣ်ဒ်လၢတယါဝ့ၢ်ဘၣ်, နဒ်လဲၣ်လီၤန့ၣ် ကဘၣ်ကျဲၤဝဲဒၣ်ဒီး BGF ဒီးကဘၣ်ကျဲၤဝဲဒၣ်ဒီးအဝဲန့ၣ်ယိၤ, ခီပညီပှၤသၢဖုန့ၣ် အသးမုၢ်လီၤပလိာ် အသးမုၢ်တူာ်န့ၣ် အဝဲပကတဲလၢ ကအိးထီၣ်ဝဲဒၣ်န့ၣ်လီၤ. နခဲအံၤန့ၣ်န့ၣ် အဝဲ ပထံၣ်ဘၣ်လၢ အတၢ်အိးထီၣ်လီၤတံၢ်လီၤဆဲးဒုးတအိၣ်ဒံးဘၣ်မ့ၢ်နီၤ, အန့ၣ် KIC ကွဲးလီၤဝဲဒၣ်တၢ်ကစီၣ်ဖဲမဟါတနံၤန့ၣ်လီၤ. ဒီးအဆူညါတခါ အဝဲ ယအဲၣ်ဒိးတဲလၢ အဝဲဖဲမဟါတနံၤန့ၣ် ပထံၣ်ဘၣ်တၢ်ကစီၣ်တခါ ယဟံးန့ၢ်လၢ People's Spring အပူၤမ့ၢ်နီၤ, အဃိသတးပထံၣ်ဘၣ်ဒီးပသးတမုာ်ဘၣ်. အဝဲန့ၣ်န့ၣ် ပကတဲ ပကဖ မ့ၢ်နီၤ, ပြင်ဦးလွင်မြို့နယ် အပူၤဖဲန့ၣ်န့ၣ် အဝဲပထံၣ်ဘၣ်လၢပယီၤစ့န့ၣ်မၤဒၣ်ခးတၢ်မူနီၢ်နီၢ် မါတလ့တဲ ပြင်ဦးလွင် ဖဲန့ၣ်န့ၣ် အဝဲပယီၤ စစ်ကောင်စီ န့ၣ် မၤဒၣ်ခးတၢ်မူမူနီၢ်နီၢ် အဃိသတးန့ၣ်န့ၣ် ပထံၣ်ဘၣ်လၢ ပကဖ အပှၤသ့ၣ်တဖၣ်န့ၣ် ဘၣ်သံဝဲဒၣ် 15 ဂၤ, ဒီး 15 ဂၤအကျါန့ၣ် ပာ်ဃုာ်ဝဲဒၣ်ဒီး အဝဲန့ၣ် အတၢ်ဘိၣ်တဂၤမ့ၢ်နီၤ, ပကတဲအသုးခိၣ်ဒ်သိးသုးဒ့ခိၣ်ဧါ သုးရ့ၣ်ခိၣ်ဧါ အဲကန့ၣ်တဂၤ တဂၤ, ဘၣ်ဆၣ်ဒီးမၤန့ၢ်ဝဲတၢ်လီၢ်န့ၣ်တဘျုးတီၤညါ, ဒီးလၢမၤန့ၢ်ဝဲတၢ်လီၢ်န့ၣ် အဃိသတးန့ၣ်န့ၣ် ပထံၣ်လၢဖီၣ်န့ၢ်ဝဲဒၣ်ဒီး အသုးရ့ၣ်ခိၣ်တဂၤ, ဒီးဖီၣ်န့ၢ်စ့ၢ်ကီးဝဲဒၣ်ဒီးအပှၤန့ၣ် 15 ဂၤန့ၣ်လီၤ. ဒီးတၢ်လီၢ်တၢ်ကျဲဟီဒုး အဝဲ ပထံၣ်ဘၣ်လၢမၤန့ၢ်ဝဲဒၣ်ဒီဒူၣ်ဒီထၢ, ဒီးတကးဒံးဘၣ်န့ၣ် အဝဲဒ်သိးတၢ်စုကဝဲၤ သုးအတၢ်စုကဝဲၤစ့ၢ်ကီးန့ၣ် မၤန့ၢ်ဝဲဒၣ် ဒီဒူၣ်န့ၣ်လီၤ. ဒီးလၢလါၡိတပၤစ့ၢ်ကီး ပထံၣ်ဘၣ်လၢ TNLA န့ၣ် မၤနၢၤတၢ်ဖးအါဖးဂီၤညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်န့ၢ်ပုၢ်ဝဲၢ်လၢတနံၤညါန့ၣ်လီၤ. ဒီးအဂၤတခါ ယအဲၣ်ဒိးပာ်ဖျါထီၣ်ဝဲဒၣ်လၢ တၢ်ဝဲန့ၣ်န့ၣ်မ့ၢ်ဝဲဒၣ်စ့ၢ်ခီၣ်မိၣ်ဖးဒိၣ်တခါလၢ အတၢ်တၢ်န့ၣ်လီၤ. ပထံၣ်ဘၣ်လၢ SSPP ဒီး RCSS န့ၣ် အဝဲအိၣ်ဝဲဒၣ်လၢယိၤကီၢ် ကဲဝဲဒၣ်လၢယိၤသုး ဘၣ်ဆၣ်နာ်က့တထီဒါဝဲဒၣ် သုးမီၤစိရိၤဘၣ်. ဘၣ်ဆၣ်သနာ်က့န့ၣ် လၢ SSPP အီၤန့ၣ် အခီၣ်ထံးန့ၣ် တဲလၢကပာ်ဖှိၣ်မၤသကိး ဘၣ်ဆၣ်သနာ်က့ခဲအံၤန့ၣ် TNLA ဒီး MNDAA တၢ်ဒုးတၢ်ယၤကဲထီၣ်လံအဃိသတးန့ၣ်န့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် တဒုးဝဲဒၣ်သုးမီၤစိရိၤဘၣ်အမဲာ်ညါ ဒီးမၤတံာ်တာ်က့ၤဝဲဒၣ်တၢ်ပၢၢ်ဆၢသ့ၣ်တဖၣ်န့ၣ်လီၤ. မၤတံာ်တာ်ဝဲဒၣ်တၢ်ပၢၢ်ဆၢန့ၣ် စံးနၤန့ၣ်မ့ၢ်တၢ်မနုၤလဲၣ်န့ၣ် အဒိပကတဲသိ TNLA မ့ၢ်ဂ့ၤ MNDAA မ့ၢ်ဂ့ၤ မဟာမိတ်သ့ၣ်တဖၣ် မ့ၢ်လဲၤတၢ်လၢအရှ့ၣ်ဆၢကတီၢ်န့ၣ် အဝဲပကတဲဒ်သိးလၢဆှၢန့ၢ်ပယီၤတၢ်ကစီၣ်မ့ၢ်ဂ့ၤ ဒီးပကတဲဆှၢန့ၢ်ဝဲဒၣ်ပယီၤတၢ်အီၣ်တၢ်အီမ့ၢ်ဂ့ၤ အဃိသတးန့ၣ်ဒီး အဝဲ TNLA သ့ၣ်တဖၣ် န့ၣ်ထုးထီၣ်ဝဲဒၣ်လံာ်လၢတယါဝံၤလၢ အဝဲန့ၣ်န့ၣ်မ့ၢ်ဝဲဒၣ်ပှၤတဖုလၢအမၤတံာ်တာ်ဝဲဒၣ် ပကတဲလဲၣ် 1027 အ စစ်ဆင်ရေး operation ဖးဒိၣ်ဝဲန့ၣ်လီၤ. နာ်က့ဟီဒီးထုးထီၣ်လံာ်ဝံၤဒံးဒီး ကျဲအိၣ်ဒၣ်ခံဘိလၢ ပှၤတဖုန့ၣ်န့ၣ် ကမၤသကိးတၢ်ဒီးပယီၤဧါ, တမၤသကိးဒီးပယီၤဧါ, မ့ၢ်ကလဲၤဧါ, တလဲၤဧါ, ခီပညီန့ၣ် ကဟ့ၣ်လီၤ ခီပညီကမၤသကိးဒီး အဝဲန့ၣ်န့ၣ် ပှၤမဟာမိတ်န့ၣ်ဧါ တမၤဧါဒီး အဝဲ ဒိးသန့ၤထီၣ်သးလၢအဝဲကစၢ်တၢ်ဆၢတဲာ်လီၤမ့ၢ်နီၤ. နာ်က့ ပကတဲလီၤတံၢ်အီၤ လီၤဆဲးအီၤဒ်လဲၣ်လံလီၤဟီဒီး အဝဲအိၣ်ဒၣ်လၢပှၤထုးထီၣ်လံာ်လီၤ. ပှၤထုးထီၣ်လံာ်မ့ၢ်ဝံၤဘျီဒီး အမ့ၢ်မ့ၢ်ပှၤကမၤဒ်လဲၣ်ဒီး အဝဲန့ၣ်န့ၣ် ဒိးသန့ၤထီၣ်သးလၢအဝဲသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ပထံၣ်ဘၣ်လၢ တၢ်ကီတၢ်ခဲန့ၣ်အိၣ်ဒ်န့ၣ်အါမးမ့ၢ်နီၤ. တမ့ၢ်ထဲတၢ်လီၢ်လၢပကတဲလၢ မၠီပဲတပၤဘၣ်. အိၣ်စ့ၢ်ကီးဒီးတၢ်လီၢ်အဂုၤအဂၤနာ်က့န့ၣ် တဘျီတခီၣ်န့ၣ် ကဲထီၣ်အသးကန့ၣ် တုၤလၢပှၤကမၤတၢ်လၢအရှ့ၣ်အဃိၣ်လံ လၢသးအီၣ်သိလံန့ၣ် အဝဲတဘျီတခီၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ ဒီးကဲထီၣ်ဝဲဒၣ်တၢ်ဘၣ်တံာ်တာ် ဒီးကဲထီၣ်ဝဲဒၣ်တၢ်ကီတၢ်ခဲလၢပှၤပၢၢ်ဆၢတၢ်ဖိအဂီၢ်န့ၣ် တမ့ၢ်ထဲမၠီပဲဘၣ်. လၢတၢ်လီၢ်အဂုၤအဂၤဒီးပတယၢၤထီၣ်လၢၤဘၣ်. အဝဲန့ၣ် ယဆိကမိၣ်သးဒီးပှၤသ့ၣ်ညါလီၤ. နာ်က့ဒီး ဆူမဲာ်ညါဒီး ပခိးကွၢ်သကိးယၤနီၤ. အဝဲန့ၣ်ဒီး ကလဲၤအရှ့ၣ်ထဲလဲၣ် ကလဲၤအရှ့ၣ်ပှ့ၤထဲလဲၣ် အရှ့ၣ်တအိၣ်ထဲလဲၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ်န့ၣ်လီၤ. တၢ်ကစီၣ်ဒုးကမ့ၢ်ဒၣ်ပှဲၤလီၤ. လၢလီၢ်ခံအီၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ယအဲၣ်ဒိး တဲအါထီၣ်က့ၤတခါလၢ အပဝဲပှၤကညီဖိန့ၣ် ပအိၣ်လၢလီၢ်ကံမ့ၢ်ဂ့ၤ ပအိၣ်လၢလီၢ်ဘိမ့ၢ်ဂ့ၤ ထဲတမံၤန့ၣ် ပကသးလၢပအဲၣ်ပပှၤကလုာ်န့ၣ် အိၣ်ကိးဂၤဒဲး ပသ့ၣ်ညါ ထဲတမံၤန့ၣ် ပသးလၢပအဲၣ်ပထံပကီၢ်န့ၣ် ပအိၣ်ကိးဂၤဒဲးလီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ပဆၢမုၢ်လၢ်လၢ ခါဆူမဲာ်ညါန့ၣ် တၢ်ကမၤအသးဒ်လဲၣ် ဒီးကမ့ၢ်ဒၣ်လၢပပှၤကလုာ်အဂီၢ်န့ၣ် မ့ၢ်ဝဲဒၣ် နးနးယၤယၤ ပမူပဒါကိးဂၤဒဲးလီၤ. တၢ်ပိာ်ထွဲဒီးကမ့ၢ်တၢ်လၢအဂ့ၤ, တၢ်စံၣ်စိၤတဲစိၤကမ့ၢ်တၢ်လၢအဂ့ၤ, မ့ၢ်ဒၣ်နးနးယၤယၤ ကညီဖိကိးဂၤဒဲးလၢပကဘၣ်အိၣ်မူ ဒီးပကဘၣ်လဲၤခီဖျိ ဒီးပကဘၣ်ကွဲးလီၤပတၢ်စံၣ်စိၤတဲစိၤ ခါဆူမဲာ်ညါန့ၣ်လီၤ. ဒီးလီၢ်ခံကတၢၢ်ဃီဒီး ယဆိကမိၣ်သးတယံာ်ဘၣ် ယအဲၣ်ဒိးပဆၢနၢ်ဟူတၢ်ကစီၣ်လၢအမုာ် ဒ်ပဆၢမုၢ်လၢ်အသိးန့ၣ်လီၤ. အိ လီၢ်ခံသးပ့ၤနီၣ်ဒ်အဝဲတၢ်အိၣ်သး တၢ်ကစီၣ်အဂၤအိၣ်ဒ်တခါ, တၢ်ကစီၣ်အဂၤတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်ကစီၣ်ဝဲန့ၣ် ယဟံးန့ၢ်လၢ Salween Press အပူၤ, အဝဲကွဲးလီၤဝဲဒၣ်ဒ်လဲၣ်န့ၣ် ပယီၤန့ၣ်ခဲအံၤန့ၣ် ဘၣ်ဃးလၢ အဝဲန့ၣ်အသုးကျိၤလၢအဟဲလၢ ခီပညီကဟဲထီၣ်ကဒါက့ၤဖးပူၤန့ၣ် ဟဲဝဲဒၣ်တန့ၢ်လၢၤဘၣ်, ဟဲဝဲဒၣ်တန့ၢ်လၢၤဘၣ် အမဲာ်ညါန့ၣ် ပယီၤအသုးအိၣ်လၢ ခီပူၤတခီန့ၣ် ခဲအံၤန့ၣ် ကတဲာ်ကတီၤသးလၢကက့ၤထီၣ်က့ၤဝဲဒၣ် တၢ်လီၢ်လၢအမ့ၢ်ဝဲဒၣ် တၢ်အံၤဆဲးကိၢ် ဒီးနံၣ်အသိလ့သိ အဘျီန့ၣ် ဆီနံၣ်လ့ ဆီနံၣ်လ့သ့ၣ်တဖၣ်န့ၣ် အိၣ်ကတဲာ်ကတီၤသးလၢကက့ၤထီၣ်က့ၤဝဲဒၣ်န့ၣ်လီၤ. ပထံၣ်ဘၣ်လၢ ခဲအံၤန့ၣ်လၢခီပူၤတခီန့ၣ် ပယီၤန့ၣ် အသကိးဝဲတ့ၢ်လီၤနီၤ ဘုဘ့ၣ်ဟုသးတကးဒံးဘၣ်န့ၣ် တ့ၢ်လီၤဒီးကျိချံဝၣ်ချံ တကးဒံးဘၣ်ဒီးတ့ၢ်လီၤန့ၢ်ဝဲဒၣ်ဒီး ပကတဲတၢ်စုကဝဲၤ တကးဒံးဘၣ်ဒီးတ့ၢ်လီၤန့ၣ်တုၤလၢတဘျုးသဲသးအပတီၢ် လၢကအိၣ်ကတဲာ်ကတီၤထီၣ်အသးဒီး ကက့ၤဝဲဒၣ် ကက့ၤထီၣ်က့ၤဝဲဒၣ်အဖးပူၤ ဘၣ်ဆၣ်နာ်လၢ ဗျူဟာကုန်း တပၤဃီန့ၣ် ခီဖျိလၢခဲအံၤန့ၣ် တရှဲတလ့ဒံးဘၣ် အဃိသတးန့ၣ်ဒီး အဝဲန့ၣ် တဆံဆါဝဲဘၣ် ဒီးပယီၤသုးလၢအအိၣ်လၢ ခီပူၤမ့ၢ်ဂ့ၤ ခီပူၤတဖျၢၣ်လီၤမ့ၢ်နီၤ ခီပူၤတဖျၢၣ်န့ၣ် အိၣ်ကတဲာ်ကတီၤသးလၢကက့ၤလီၤဝဲဒၣ်ခဲလၢာ် ကက့ၤလီၤဝဲဒၣ်ခဲလၢာ်ဒီး ပကတဲလၢကက့ၤလီၤဝဲဒၣ်ခဲလၢာ် ဝံၤဒီးကက့ၤထီၣ်က့ၤဝဲဒၣ် သုးရ့ၣ်သၢဘ့ၣ်လွံၢ်ဘ့ၣ်လၢပှၤကညီထီၣ်န့ၣ်အတၢ်န့ၣ် အဝဲအိၣ်ကတဲာ်ကတီၤထီၣ်အသးန့ၣ် တၢ်ကစီၣ်အါထီၣ်လီၤ. တၢ်ကစီၣ်ဝဲန့ၣ်န့ၣ် ကဟံးန့ၢ်လၢ Salween Press အပူၤန့ၣ်လီၤ. မ်ပကခိးကနၣ်သကိးဆူမဲာ်ညါ ဒီးဆိကမိၣ်သးတၢ်ဂ့ၢ်သ့ၣ်တဖၣ်န့ၣ် ကပိာ်ထွဲဒီးအခံတဆီတဆီန့ၣ် မ့ၢ်တၢ်လၢ ယအဲၣ်ဒိးဒုးသ့ၣ်ညါဆိသုန့ၣ်လီၤ.